ကဲ သမူသကိးဒီပုၢ်ဒီဝဲၢ်သ့ၣ်ဧၢ, နီၢ်ခါခါအံၤန့ၣ် ဟဲတုၤဒီးလၢအဝဲသဝီကမီၤဖိကျိ ဒၢးလၢအဂၤတဖျၢၣ်ကဒီးလံနီၤ. ဒၢးတဖျၢၣ်အံၤန့ၣ် အဝဲဒၣ်အမံၤလၢ နဖီငွ့, နဖီငွ့ အိၣ်ဝဲဒၣ်လၢသဝီကမီၤဖိကျိ, ဒီးယနၢ်ဟူဘၣ်လၢ รองนายก อบต. တဲယၤလၢ နတၢ်အိၣ်သးဒီးနးနးကျံၤကျံၤက့လီၤနီၤ. နဖိအိၣ်တဂၤခံဂၤသၢဂၤလွံၢ်ဂၤန့ၣ်, ပိာ်မုၣ်တဂၤယၤ, လဲၤဝဲလဲၣ် လဲၤဝဲလဲၣ် ပိာ်ခွါလဲၣ်လဲၣ်နီၤ. အဝဲဒၣ်န့ၣ်ဒီး ပကတဲတ့ၢ်မးလၢဖိတအိၣ်တဘျုးဂၤညါဒီးဒၢးလၢ အဝဲဒၣ်အိၣ်ဝဲဒၣ်ဖဲအံၤန့ၣ်နီၤ, ပကတဲတ့ၢ်မးလၢ ပကတဲဒ်လဲၣ် အဝဲဒၣ်ပ့ၣ်တူၢ်ထီၣ်ဝဲဒၣ်လၢပှၤဂၤဒၢးကပၤမ့ၢ်တဲလိၤလိၤနီၤ, တမ့ၢ်လၢကစၢ်ဒၢးဒီတဖျၢၣ်ဘၣ်နီၤ, ဂီၤကၢ်ထီၣ်ဝဲဒၣ်လၢပှၤဒၢးကပၤဒီးအိၣ်ဝဲဒၣ် အိၣ်ဆိးဝဲဒၣ်အထဲဒီဖိမိၢ်ဒီးဒူၣ်ဖိထၢဖိတဒူၣ်အံၤန့ၣ်လီၤနီၤ. အဃိသတးဒီး တနံၤညါန့ၣ် လၢအဝဲဒၣ် ဘုဘ့ၣ်ဘုသးနီၤ, ဘုသးန့ၣ်သၢတဲ, ဘုသးသၢတဲသိသၢကိၢ်, ဒီးဆီဒံၣ်အဖျၢၣ် 30 မါမၢ်တကးနီၤ, အံသၣ်န့ၣ် အဘိၣ်တဘၢဖိတဘၢဖိန့ၣ် 12 ဘၢ ဒီးပဲန့ၣ် 1 ကံလိနီၤ, ဒီးညၣ်ဃ့န့ၣ် တတဲ 1 ကံလိစ့ၢ်ကီးနီၤ, ဒီးညၣ်ဒၢဖျၢၣ် 20 ဆိကမိၣ် 1 ကံလိ, အဝဲဒၣ်န့ၣ် မ့ၢ်ဝဲဒၣ်အတၢ်ဟ့ၣ်ဒ်သိးဒီးယဟးဟ့ၣ်လံာ်ဟ့ၣ်လီၤအသိးန့ၣ်လီၤနီၤ. ဒီးယဆိကမိၣ်သးလၢဘုဘ့ၣ်ဘုသးသ့ၣ်တဖၣ်ဒီးဘၣ်ဒီးကအီၣ်ကန့ၢ်တသီခံသီတၢ်ဃီနီၤ, ဒီးဖိဂၤအါဂၤအါကကမျိုး ယဆိကမိၣ်သးလၢကကဲဘျုးကဲဖှိၣ်တၢ်ဃီနီၤ. ပှၤလၢအမၤစၢၤနၤလၢဘုဘ့ၣ်ဘုသးတဘျီညါန့ၣ် အမံၤဝဲဒၣ်လၢ အါနံၤစ့လး, အါနံၤစ့လးလူစံ, အဝဲဒၣ်အိၣ်ဝဲဒၣ်လၢကီၢ် Canada နီၤ, အိၣ်ဝဲဒၣ်လၢ Canada လၢ Vancouver လၢဝ့ၢ်န့ၣ် ကိးဝဲဒၣ်လၢ Langley နီၤ, British Columbia, အဝဲဒၣ်မ့ၢ်ပှၤလၢအမၤစၢၤနၤ လၢဘုဘ့ၣ်ဘုသးတဘျီညါအံၤန့ၣ်လီၤ. တၢ်ဃိသတးဒီး နအဲၣ်ဒိးစံးဘျုးစံးဖှိၣ်က့ၤ ယသကိးမုၣ် အဲနံၤစ့လး လူစံတဂၤအံၤတစဲးဖိဧါ, အဆိၣ်ဂ့ၤဆိၣ်ဝါကွၢ်စဲးဖိနီၤ, တဲတဘၣ်, တဲတဘၣ်, တၢ်ဘျုးတၢ်ဖှိၣ်လီၤ မၤစၢၤနၤယန့ၣ်မး, တၢ်ဘျုးတၢ်ဖှိၣ်လီၤ မၤစၢၤပှၤဒီး တၢ်ဘျုးဒိၣ်မး, န့ၢ်ဘၣ်ဘျုးန့ၢ်ဘၣ်ဖှိၣ်, အိၣ်ဆူၣ်အိၣ်ချ့, ကန့ၣ်လီၤ, ဒုးမုာ်ကုဖှံ သူၣ်ဖှံသးညီ, မ့ၢ် တၢ်ဘျုးဒိၣ်မး, အဝဲဒၣ်န့ၣ် မ့ၢ်ဝဲဒၣ်ဒူၣ်ဖိထၢဖိအတၢ်ဆၢဂ့ၤဆၢဝါ, ပကွၢ်ဖိသ့ၣ်တဖၣ်န့ၣ် ဘၣ်ဝဲဖဲကဒိၣ်ထီၣ်ပူၤလီၤ, အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်အီၣ်တၢ်အီဒီးကဲဘျုးကဲဖှိၣ်လၢအသုဝဲသ့ၣ်တဖၣ်အဂီၢ်ဒၣ်ဃီ, မ့မ့ၢ်လၢဟံၣ်ကစၢ်ပိာ်ခွါန့ၣ်ဒီး လဲၤဖဲးတၢ်လၢတၢ်ချၢ တချုးတဒါဒံးဘၣ်, အဃိသတးဒီးတဘၣ်နီတမံၤဘၣ်, အဝဲအံၤန့ၣ် မ့ၢ်ဝဲဒၣ်ဒၢး 37 ဖျၢၣ်တဖျၢၣ် လၢယဟးမၤစၢၤဘၣ်, နဒၢးတၢ်တဖျၢၣ်န့ၣ် ကဲဝဲဒၣ် 37 ဖျၢၣ်တဖျၢၣ်လံ, ဒ်သိးဒီးဖဲမဟါန့ၣ် ပလဲၤလၢကစၢၢ်ခိၣ် ပလဲၤဟ့ၣ်လီၤပှၤဘုဘ့ၣ်ဘုသး ပလဲၤတဘျုးတီၤညါ, အဃိသတးဒီးန့ၣ် နဒၢးအံၤန့ၣ် ကဲဝဲဒၣ်ဒၢး 37 ဖျၢၣ်တဖျၢၣ် လၢပဒိးန့ၢ်ဘၣ်တၢ်မၤဘူၣ်လၢပှၤသူၣ်ဂ့ၤသးဝါလၢကီၢ်ချၢသ့ၣ်တဖၣ် ဆှၢဃီၤဝဲဒၣ်ကျိၣ်စ့သ့ၣ်တဖၣ်လၢပဟးမၤစၢၤဘၣ် ပပှၤကလုာ်လၢအဖှီၣ်အနးဒ်အံၤသ့ၣ်တဖၣ်န့ၣ်လီၤ. အဃိသတးဒီးပစံးဘျုးက့ၤ ပဒီပုၢ်ဝဲၢ်မုၣ် အါနံၤစ့လးလူစံဒိၣ်မးန့ၣ်လီၤ. ယွၤကဆိၣ်ဂ့ၤဆိၣ်ဝါက့ၤနၤ ပကမၤကတၢၢ်က့ၤတၢ်ဂီၤမူထဲအံၤလီၤ. တၢ်ဘျုးလီၤ.